ဟါလၢအဂ့ၤကိးဂၤဒဲး, တၢ်ဘျုးနီၤ, ဒီးအဆိန့ၣ်ဒီး သးခုစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးလီၤ. ပသ့ၣ်ညါလီၤ ကစၢ်ယွၤစိာ်ဆှၢပှၤ တနံၤဘၣ်နံၤတသီဘၣ်တသီ, တၢ်လဲၤတၢ်က့ၤအဖီခိၣ်, ဒီးကစၢ်စိာ်ဆှၢန့ၢ်ပှၤ ဒီးပလဲၤခီဖျိဘၣ်တုၤလၢမုၢ်မဆါတနံၤအဃိန့ၣ်ဒီး အလီၢ်လၢပဘၣ်စံးဘျုးစံးထီၣ်ပတြၢၤက့ၤပၢ်ယွၤဒိၣ်ဒိၣ်မးန့ၣ်လီၤ. လီၤဆီဒၣ်တၢ်န့ၣ် နီၢ်ကစၢ်စ့ၢ်ကီးလီၤ. ယသးခုဒီးစံးဘျုးက့ၤကစၢ်ယွၤမ့ၢ်ဂ့ၢ်ဒ်လဲၣ်န့ၣ်, ဘၣ်ဃးလၢမိၢ်ခရံာ်တၢ်အိၣ်ဖှိၣ် ဖဲအံၤန့ၣ် လၢတၢ်ထီၣ်လၢတၢ်ဖီခိၣ်အံၤန့ၣ် မ့ၢ်အဆိကတၢၢ်တဘျီခံဘျီ, မၤကၢၢ်လၢဟဲအိၣ်တၢ်တၢ်ဘါခဲအံၤန့ၣ် နီၢ်ကစၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်စံးကတိၤကစၢ်အကလုၢ်ကထါလီၤ. ဒီးဒ်လဲၣ်ဒ်လဲၣ်လၢ ပမ့ၢ်ယွၤပှၤမၤသကိးတၢ်တဖၣ်လီၤ. မ့ၢ်ဟးထီၣ်ကတီၢ်ညါအံၤစ့ၢ်ကီးန့ၣ်ဒီး ယဃုထၢပာ်လီၤယၤလံာ်စီဆှံဖိတတီၤန့ၣ်လီၤ. ဖဲလံာ်ယိၤနါအဆၢဒိၣ် 10, ဒီးလံာ်ယိၤနါအဆၢဒိၣ် 4 အဆၢဖိ 10 တုၤလၢ 11, ဒီးယွၤစံးဝဲဒၣ်, နသးလီမၤတိလၢနတမၤဘၣ်တၢ်လၢအဂီၢ်ဘၣ်, လၢနတဒုးဒိၣ်ထီၣ်ဘၣ်, လၢအမဲထီၣ်လၢမုၢ်တနၤဖိ, ဒီးဟးဂီၤလၢမုၢ်တနၤဖိလီၤ. ဒီးနံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ်, ဖဲပှၤလၢတသ့ၣ်ညါအစုထွဲဒီးအစုစ့ၣ်အဆၢဘၣ်, အိၣ်ဝဲတကလးဘျီ 12 ဘျီဘျဲၣ်, ဒီးဘျဲၣ်, ဒီးဆၣ်ဖိကီၢ်ဖိအဒၢအါအါကလဲာ်န့ၣ်, ယဲဒၣ်အံၤ ယတသးလီဘၣ်အီၤဘၣ်. လံာ်စီဆှံဖိတတီၤအံၤ အဲၣ်ဒိးတဲပှၤ ခီဖျိလၢပတၢ်အိၣ်မူပတၢ်လဲၤကျဲ အခါဆူညါပူၤနီၤ ပကဘၣ် ပကတဲလဲၣ် ပတဲလၢ ကစၢ်ယွၤန့ၣ်အဲၣ်ပှၤ, ဆိၣ်ဂ့ၤပှၤ, ဒီး ပှ့ၤက့ၤပှၤလၢအသွံၣ်စီဆှံ, လၢပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိသ့ၣ်တဖၣ်အဂီၢ် အဝဲဟဲဒီးတူၢ်သံအသး, ဒီးမူက့ၤပှၤလၢတၢ်ဘျုးတၢ်ဖှိၣ်, ဒီးပသ့ၣ်ညါဘၣ်လီၤ. ဒီးပမ့ၢ်ပဝဲလၢအမ့ၢ်ကစၢ်ဖိလံၤကျဲၤဘီၣ်သ့ၣ်တဖၣ်စ့ၢ်ကီး အလီၢ်လၢပကဘၣ်သ့ၣ်ညါဆၢက့ၤကစၢ်တၢ်အဲၣ်န့ၣ်လီၤ. ဒီးပမ့ၢ်ကွၢ်က့ၤမုၢ်မဆါတနံၤအံၤ တၢ်အၢတၢ်သီသ့ၣ်တဖၣ် အအိၣ်ထီၣ်ဝဲဒၣ် ခီဖျိလၢပှၤကညီသ့ၣ်တဖၣ်ဒုးအိၣ်ထီၣ်ဝဲ ဒီးဟီၣ်ခိၣ်ဖိတဖၣ်တၢ်လိၣ်အသးဒီး တဂၤဒီးတဂၤ တၢ်ဆီၣ်လီၤသးတအိၣ်လၢနၤယၤ ပဖီခိၣ်ဘၣ်, ဒီးတၢ်ပီၢ်ယၢ်လီၤသးစ့ၢ်ကီးန့ၣ်ဒီး တၢ်ကွၢ်ထံလီၤက့ၤသးစ့ၢ်ကီးတအိၣ်ဘၣ်. ဒီးပမ့ၢ်ဘၣ်ကွၢ်က့ၤလံာ်စီဆှံဖိတတီၤအံၤစ့ၢ်ကီးန့ၣ်ဒီး ဒ်လံာ်စီဆှံတဆၢအံၤပာ်ဖျါဝဲအသိးန့ၣ်ဒီး ပထံၣ်ဘၣ်လၢစီၤယိၤနါ ကစၢ်ယွၤမၢအလဲၤဆူဝ့ၢ်နံၤနဝ့ဒီး အဝဲကဘၣ်လဲၤတဲဝဲဒၣ် ပှၤဝ့ၢ်နံၤနဝ့ဖိတဖၣ်လၢကဘၣ်ပီၢ်တၢ်ပီၢ်ယၢ်လီၤက့ၤသးအဂ့ၢ်န့ၣ်လီၤ. ဒီးအဃိဒီး ပကထံၣ်ဘၣ်ပှၤအိၣ်ဝဲသၢကလုာ်, ဒီးဘၣ်ဆၣ်အဝဲသ့ၣ်အတၢ်ပာ်သးသ့ၣ်တဖၣ်စ့ၢ်ကီးန့ၣ် တဒ်သိးလိာ်သးဘၣ်. အဃိဒီးမ့ၢ်ဟးထီၣ်ဆၢကတီၢ်ညါအံၤစ့ၢ်ကီးန့ၣ်ဒီး ပကမၤလိဝဲဒၣ် တၢ်ဂ့ၢ်ဖိလၢယပာ်လီၤဒၣ်မ့ၢ်ဒၣ်တၢ်ပာ်သး, တၢ်ပာ်သး, ဒီးပကမၤလိဝဲဒၣ်တၢ်ပာ်တၢ်ဂ့ၢ်ဖိသၢမံၤန့ၣ်လီၤ, သၢဘီန့ၣ်လီၤ. တၢတဘီန့ၣ်ဒီး ပကမၤလိဝဲဒၣ်စီၤယိၤနါ, စီၤယိၤနါအတၢ်ပာ်သး, စီၤယိၤနါန့ၣ်မ့ၢ်ပှၤဒ်လဲၣ်, ပသ့ၣ်ညါဘၣ်လီၤ. ဒီးပဝဲပှၤဟီၣ်ခိၣ်ဖိတဖၣ်စ့ၢ်ကီးန့ၣ်ဒီး ပတမ့ၢ်ပှၤလၢအပှဲၤဘၣ်. ဒီးကစၢ်ခရံာ်ဒၣ်လဲာ်တဲလီၤအသးလၢသးတမ့ၢ်ပှၤအဂ့ၤဘၣ်. အဃိဒီးပသ့ၣ်ညါလီၤ. ဒီးလၢဟီၣ်ခိၣ်အံၤန့ၣ်ဒီး ပှၤဂ့ၤန့ၣ်ဒီးတအိၣ်နီတဂၤဘၣ်. ဒီးပမ့ၢ်ကွၢ်က့ၤစီၤယိၤနါ မ့ၢ်ပှၤတဂၤလၢကစၢ်ယွၤဃုထၢအီၤ လၢကလဲၤဆှၢတၢ်ကစီၣ်ဆူပှၤဂီၢ်မုၢ် အအိၣ်လၢဝ့ၢ်နံၤနဝ့အကျါ ဒီးဘၣ်ဆၣ်ဖဲအဝဲအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤမၢအီၤအသိးန့ၣ် အဝဲတမၤဝဲဘၣ်. ဒီးအဝဲန့ၣ်ဃၣ်ကွံာ်အသးဒီးအဝဲလဲၤဆူဝ့ၢ်တၤၡံၤ, ဒီးအိၣ်ဝဲလၢတၢ်သူၣ်မံသးမံအပူၤန့ၣ်လီၤ. ဖဲလၢအလဲၤတၢ်ဆၢကတီၢ်န့ၣ်ဒီး ကစၢ်ယွၤမၤတၢ်လီၤလးလၢအဝဲအဖီခိၣ်န့ၣ်လီၤ. ဒီးဖဲန့ၣ်ဒီးပထံၣ်ဘၣ်လၢကလံၤမုၢ်သီၣ်ဂီၤမုၢ်သ့ၣ်တဖၣ်အူထီၣ်ဝဲဒီးလၢပီသ့ၣ်တဖၣ်ဆဲးဆူဝဲ, ဒီးဖဲန့ၣ်ဒီးပီၣ်လၢကဘီဖိသ့ၣ်တဖၣ်ကိးပသူထီၣ်ဝဲအကစၢ်တဂၤဘၣ်ကစၢ်, ဒီးဖဲန့ၣ်ဒီး အဝဲန့ၣ်အိၣ်ဒၣ်လၢတၢ်တသ့ၣ်ညါလီၤ. ဒီးအဝဲန့ၣ်လၢခံဒီး ပမ့ၢ်တဲလၢအဖုၣ်န့ၣ်ဒီး ဖဲန့ၣ်ကစၢ်ယွၤဟ့ၣ်အီၤတၢ်မၤလိဖးဒိၣ် ဒီးကစၢ်ဆှၢလီၤန့ၢ်အညၣ်ဖးဒိၣ်တဘ့ၣ်လၢအဂီၢ် ဒီးဖဲန့ၣ်ဒီး ပမ့ၢ်တဲလၢဖုၣ်ဒီး အဝဲအိၣ်လၢညၣ်ဖၢပူၤ, ခီဖျိလၢအဝဲသ့ၣ်ညါလီၤက့ၤအတၢ်ကမၣ်အတၢ်မ့ၢ်တၢ်ဒီး အဝဲလၢတၢ်ပီၢ်ယၢ်သးနီၢ်နီၢ်ပူၤ ဒီးတၢ်ထုကဖၣ်နီၢ်နီၢ်ပူၤန့ၣ်ဒီး ကစၢ်ယွၤ ညၣ်ဖးဒိၣ်တဘ့ၣ်န့ၣ် ဘှီထီၣ်က့ၤဝဲလီၤ. လၢခံန့ၣ်ဒီးဖဲန့ၣ် အဝဲလဲၤကိးပသူထီၣ်ဝဲလၢ ဝ့ၢ်နံၤနဝ့ လၢကပီၢ်ယၢ်လီၤက့ၤသး, ဒီးဖဲန့ၣ်တဲဝဲဝံၤဒီးဟဲက့ၤဆၢမုၢ်လၢ်ဝဲ ကစၢ်ယွၤကစံၣ်ညီၣ်ဝဲဒၣ်ပှၤဝ့ၢ်နံၤနဝ့သ့ၣ်တဖၣ်ဆံးလဲၣ်. ဒီးဖဲလၢက့ၤအိၣ်ဝဲလၢ သ့ၣ်မၤတိတခိၣ်အခီၣ်ထံးန့ၣ်ဒီး အိၣ်ဘှံးဝဲ အိၣ်ဘှံးအိၣ်သါဝဲဖဲန့ၣ် ကစၢ်ယွၤကတဲာ်ကတီၤန့ၢ်တၢ်ဖိဃာ် ဒီးအီၣ်ကွံာ်ဝဲဒၣ် သ့ၣ်တခိၣ်န့ၣ်အဂံၢ်ဒီး သ့ၣ်တခိၣ်န့ၣ် ဃ့ထီကွံာ်ဝဲဒၣ်လီၤ. ဒီးဖဲန့ၣ်န့ၣ်ဒီး စီၤယိၤနါန့ၣ်အသးဒိၣ်ထီၣ်တၢ်လီၤ. ဒီး ဖဲန့ၣ် ဒီးအဝဲဒၣ် တသ့ၣ်ညါဝဲဘၣ်, အဝဲန့ၣ်ကစၢ်ယွၤဟ့ၣ်အတၢ်သိၣ်လိ, ဒီးပကထံၣ်ဘၣ်လီၤ တၢ်ဂ့ၢ်ဖိအံၤန့ၣ်ဒီး ပာ်ဖျါလၢ စီၤယိၤနါအတၢ်ပာ်သးလၢတၢတပတီၢ်န့ၣ်ဒီး မ့ၢ်ပှၤတဂၤလၢအဝဲ တကွၢ်လၢခိၣ်ဃၢၤအဂီၢ်ဘၣ်, အဝဲဒၣ်မ့ၢ်တခီလၢကွၢ်လၢနီၢ်ကစၢ်တဂၤအဂီၢ်, ဒီး ခံပတီၢ်တပတီၢ်န့ၣ် အဝဲအသးဒိၣ်ထီၣ်ဘၣ်ဝဲဒၣ် မၤတူတခိၣ် လၢဖဲတၢ်ကွီၢ်ဆၢကတီၢ်န့ၣ်ဒီး အဝဲတဟ့ၣ်ထီၣ်တၢ်ကဒုဘၣ်အဃိဒီး အဝဲသ့ၣ် အဝဲန့ၣ်သးဒိၣ်ထီၣ်ဘၣ်ဝဲန့ၣ်လီၤ. အဃိဒီးပဝဲသ့ၣ် ပမ့ၢ်ကွၢ်က့ၤ ပတၢ်ပာ်သး လၢပှၤတဂၤဘၣ်တဂၤအဖီခိၣ်အိၣ်ဒ်လဲၣ် ဒ်လဲၣ်န့ၣ်ဒီး အလီၢ်လၢပကဘၣ်ဆိကမိၣ်လီၤက့ၤပသး, တၢ်ပာ်သးလၢစီၤယိၤနါတၢ်သးဒိၣ်ထီၣ် ပှၤတၢ်လၢအနီၢ်ကစၢ်အဂီၢ် ပတဘၣ်မ့ၢ်ဒ်န့ၣ်ဘၣ်. အဃိဒီး တၢ်ဂ့ၢ်ဖိတၢတဘီတဲဘၣ်ပှၤလၢ ပကဘၣ်အိၣ်ဒီးတၢ်ပီၢ်ယၢ်လီၤသးန့ၣ်လီၤ. ဒီးတၢ်ဂ့ၢ်ခံဘီတဘီ မ့ၢ်ကစၢ်ယွၤတၢ်ပာ်သး, ကစၢ်ယွၤတၢ်ပာ်သး, ကစၢ်ယွၤတၢ်ပာ်သးဒီးပသ့ၣ်ညါလီၤ. ပကစၢ်ယွၤအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအိၣ်ဒီးတၢ်ဝံသးစူၤ, ဒီးလၢ ပဝဲပှၤဟီၣ်ခိၣ်ဖိတဖၣ် မ့မ့ၢ်လၢပဝဲပှၤဟီၣ်ခိၣ်ဖိတဖၣ်ဒီး ပလၢပှဲၤထဲတၢ်ဒဲးတူၢ်တၢ်ဒဲးဘးလီၤ. ပလၢပှဲၤဒီးဟီၣ်ခိၣ်ဃံးမူး, ပမ့ၢ်ကွၢ်က့ၤ ဝ့ၢ်နံၤနွံဝ့ၢ်တဖျၢၣ်အံၤန့ၣ်ဒီး လၢပှဲၤဒီးတၢ်အဲၣ်တၢ်သီ, ထံဖိကီၢ်ဖိ ပှၤကလုာ်ခဲလၢာ်မၤထဲတၢ်အဲၣ်တၢ်သီတုၤဒၣ်လဲာ် တၢ်ဆီၣ်လီၤသး မၤတၢ်အဲၣ်တၢ်သီလၢယွၤအမဲာ်ညါ, အဃိဒီး ဖဲန့ၣ်ကစၢ်ယွၤကွၢ်က့ၤအဖိတဖၣ်, အဖိတဖၣ်အၢထီၣ်သီထီၣ်ဝဲအဃိဒီး ဖဲန့ၣ်ကဘၣ်စံၣ်ညီၣ်ဝဲလီၤ. ဘၣ်ဆၣ်ကစၢ်ယွၤန့ၣ်အဲၣ်ပဝဲ ပှၤတၢ်ဒဲးဘးဖိ ပမ့ၢ်မၤတၢ်ဒဲးဘးထဲလဲၣ်ထဲလဲၣ်ဘၣ်ဆၣ်န့ၣ်ဒီး ပမ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤပသး, အဝဲန့ၣ်ဒီး ကစၢ်န့ၣ် ကသးကညီၤပှၤဒီးကတူၢ်လိာ်က့ၤပှၤန့ၣ်လီၤ. ဒီးပထံၣ်ဘၣ်လီၤ တၢ်ဒိဖိတခါ လၢ ဒိဖိတခါလၢပကထံၣ်ဘၣ်လၢဝံယိၤၡ့နီၢ်ကစၢ်ဒၣ်ဝဲ မ့ၢ်ဝဲယွၤအဝံတဂၤ လၢအိၣ်ဒီးအဖိ သၢဂၤဒီးအမါတဂၤန့ၣ်လီၤ. ဘၣ်ဆၣ် မါလၢအဒိၣ်န့ၢ်ဝဲန့ၣ် မါလၢအဝဲဒိၣ်န့ၢ်ဝဲတဂၤအံၤန့ၣ် မ့ၢ်ပိာ်မုၣ်တဂၤလၢအဝဲဒၣ်လူၤဝဲဒၣ်တၢ်မုာ်တၢ်ပျီၣ် ဒီးတကနၣ်ဖိတကနၣ်ဝၤဘၣ်. ဒီးမါတဂၤအံၤန့ၣ်ဒီး တကြၢးဝဲဒၣ်ဒီး ဝၤတဂၤအံၤန့ၣ်သ့ၣ်ညါလီၤအသး. ဘၣ်ဆၣ်ဝၤတဂၤလၢတၢ်အဲၣ်ဘၣ်မါပူၤန့ၣ်ဒီး တထံၣ်ဝဲအတၢ်ကမၣ်ဘၣ်, မ့မ့ၢ်တခီန့ၣ်ဒီးတူၢ်လိာ်က့ၤဝဲဒၣ်န့ၣ်လီၤ. အဃိ ပမ့ၢ်ကွၢ်က့ၤတၢ်ဒိဖိအံၤန့ၣ်ဒီး ပှၤနံၤနဝံဖိတဖၣ်စ့ၢ်ကီး ဖဲအနၢ်ဟူဝဲဒၣ် ကစၢ်ယွၤကစံၣ်ညီၣ်အဝဲသ့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်ပီၢ်ယၢ်လီၤက့ၤအသး ဒီးကစၢ်ယွၤန့ၣ် သးကညီၤဘၣ်က့ၤအဝဲသ့ၣ်ဒီး တူၢ်လိာ်က့ၤအဝဲသ့ၣ် ဒီးတစံၣ်ညီၣ်လၢၤဝဲဘၣ်. ပမ့ၢ်တဲလၢဖံးဒီး အဃိန့ၣ်ဒီး ပကထံၣ်ဘၣ် ကစၢ်ယွၤမ့ၢ်ပှၤတဂၤလၢ မ့ၢ်ပှၤလၢပှဲၤဒီးတၢ်သးကညီၤတၢ် ဒီးတၢ်သူၣ်အိၣ်သးအိၣ် ဒီး ပဝဲပှၤဟီၣ်ခိၣ်ဖိတဖၣ် ပမ့ၢ်အၢသီတုၤဒၣ်လဲာ်န့ၣ်ဒီး အဝဲန့ၣ်အဲၣ်ပှၤ ဒီးတူၢ်လိာ်ဒံးပှၤ ခီဖျိလၢတၢ်ပီၢ်ယၢ်လီၤသး ပမ့ၢ်ပီၢ်ယၢ်လီၤပသးဒီး အဝဲန့ၣ်တူၢ်လိာ်န့ၢ်ပှၤန့ၣ်လီၤ. ဒီး ပမ့ၢ်ကွၢ်က့ၤလီၤ ဖဲလၢပအိၣ်မူလၢဟီၣ်ခိၣ်အံၤ အဆၢကတီၢ်န့ၣ်ဒီး ပသ့ၣ်ညါလီၤ ကစၢ်ယွၤဟ့ၣ်ပှၤတၢ်ဆၢကတီၢ် လၢပကပီၢ်ယၢ်လီၤပသး ဒီးအိၣ်ခိးတူၢ်လိာ်ပှၤ ဒီးဟ့ၣ်ပှၤလၢတၢ်အါမံၤ လၢပကသူဝဲတနံၤဘၣ်တနံၤအဂီၢ်န့ၣ်ဒီး ကစၢ်ယွၤန့ၣ် ဟ့ၣ်ပှၤ တၢ်အီၣ်တၢ်အီမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး ပကစၢ်ယွၤန့ၣ် တက့ၤဃ့ကပၤအပှဲၤကလံၤဘၣ်. အဝဲဒၣ်သူၣ်အိၣ်သးအိၣ်ပှၤ အဲၣ်ပှၤလၢတၢ်အဲၣ်တခီတၢၤ ဒီးမိၢ်ပှၤလၢတၢ်ဘျုးတၢ်ဖှိၣ်ထီဘိန့ၣ်လီၤ. ဒီးမ့ၢ်စ့ၢ်ကီးယွၤလၢအပျၢ်ပတၢ်ကမၣ် ဒီးအုၣ်က့ၤခီၣ်က့ၤပှၤ ဒီးမၤဟးဂီၤကွံာ် ပှၤလၢအထီဒုၣ်ထီဒါတၢ်တဖၣ်န့ၣ်လီၤ. ဒီးပထံၣ်ဘၣ်လီၤ ကစၢ်ယွၤတၢ်ပာ်သး လၢပှဲၤဒီးတၢ်အဲၣ်တၢ်သးကညီၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဖိအံၤစ့ၢ်ကီးန့ၣ်ဒီး ပသ့ၣ်ညါ ကစၢ်ယွၤန့ၣ်အဲၣ်ပှၤ ဒီးခီဖျိလၢ ပကဲအဖိဒီး ပတပူၤဖျဲးဒီးတၢ်ဒဲးဘးနီတဂၤဘၣ်. ဘၣ်ဆၣ်ဒီးပမ့ၢ်သ့ၣ်ညါပီၢ်ယၢ်လီၤက့ၤပသးဒီး အဝဲန့ၣ်တူၢ်လိာ်ပှၤထီဘိန့ၣ်လီၤ. ဒီးလၢတၢ်နီၤဖးလၢခံ လၢသၢဘီတဘီ လၢအကတၢၢ်တဘီ ပှၤနံၤနဝ့ဖိတဖၣ်အတၢ်ပာ်သး, ပှၤနံၤနဝ့ဖိအတၢ်ပာ်သး, ပမ့ၢ်ဟီၣ်ခိၣ်ဖိတဖၣ်လီၤ. ကစၢ်ယွၤန့ၣ်ဟ့ၣ်ပှၤတၢ်ခွဲးတၢ်ယာ် တၢ်သဘျ့, ဖဲလၢပမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့အခါန့ၣ်ဒီး ပသူအီၤလၢ တဂၤလၢပလီၢ်ကျဲလီၤ. ပသူအီၤစ့ၢ်ကီးဒ်သိး တနီၤခါသူဝဲလၢ ပတဲလဲၣ် အဖျိဝဲဒၣ်လၢတၢ်ကပၤအိၣ်ဝဲဒၣ်နီၤ. အဃိဒီး ပထံၣ်ဘၣ်လီၤ. ပမ့ၢ်ကွၢ်က့ၤပှၤနံၤနဝ့ဖိတဖၣ် အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ယွၤ အဝဲသ့ၣ်တဖၣ်မ့ၢ်ပှၤလၢအထီဒါဒၣ်ယွၤအကျဲ, ဒီးပမ့ၢ်ကွၢ်က့ၤ ဝ့ၢ်နံၤနဝ့န့ၣ်မ့ၢ်ဝဲဒၣ်ဝ့ၢ်သွါ, ဒီး ဒီးအဝဲဝ့ၢ်ခိၣ်မ့ၢ်ဝဲဒၣ်အၤၡူၢ်, အဃိဒီးဘၣ်သ့ၣ်သ့ၣ်န့ၣ် ကမ့ၢ်ပှၤလၢဆံးဒိၣ်လီၤအသး, အိၣ်ဒီး ဒ်ဝ့ၢ်ခိၣ် တၢ်ပာ်ဒိၣ်ပာ်ကဲသ့ၣ်ဒီး အဝဲသ့ၣ်တဖၣ်န့ၣ် ထူးဝဲတီၢ်ဝဲခီဖျိလၢ ဝ့ၢ်ဒိၣ်ဝ့ၢ်သွါအဃိသတးန့ၣ် အဝဲသ့ၣ်တဖၣ်န့ၣ် ကျိၣ်စ့တဖၣ်သူဘၣ်ဝဲကလီကလီအဃိဒီး တၢ်လဲၤထီၣ်လဲၤထီ, ဒီးပသ့ၣ်ညါက့ၤလၢ တမ့ၢ်တၢ်အိၣ်မူလၢအဘၣ်ယွၤအသးဘၣ်န့ၣ်လီၤ. ကစၢ်ယွၤကွၢ်လီၤဖိတဖၣ် မၤတၢ်အၢ တၢ်သီအဃိလၢမဲာ်ထံမဲာ်နိအပူၤန့ၣ်ဒီး တၢ်လၢတၢ်သးထီၣ်အပူၤန့ၣ်ဒီး အဝဲဒၣ်ဆှၢလီၤဝဲဒၣ်စီၤယိၤနါ ဒ်ပစံးတ့ၢ်အသိးလီၤ. ဒ်သိးကျဲးစၢးတဲလီၤဘၣ် ဘၣ်ဃးဒီးပှၤနံၤနွံဖိသ့ၣ်တဖၣ်တၢ်ပီၢ်ယၢ်လီၤသးအဂ့ၢ်န့ၣ်လီၤ. ဖဲလၢစီၤယိၤနါလဲၤကျဲ ဒီးလဲၤကိးပသူထီၣ်ဝဲ လၢတၢ်ပီၢ်ယၢ်လီၤသးအဂ့ၢ်န့ၣ်ဒီး အဝဲဒၣ် ကိးဝဲဝံၤဒီးအဝဲန့ၣ်ဟဲက့ၤ, ဖဲန့ၣ်စီၤပၤနၢ်ဟူဒီး အနီၢ်ကစၢ်ဒၣ်ဝဲဒၣ် ဘ့ၣ်လီၤကွံာ်ဝဲဒၣ်အကူအသိး ဒီးဖှိးကွံာ်ဝဲဒၣ် ဖှိးကွံာ်ဝဲဒၣ်တၢ်ကူတၢ်သိး ဒီးကိာ်ပူၤဝဲဒၣ်ထံဖိကီၢ်ဖိခဲလၢာ်နီၤ, ဒီးလၢ ကမၤတဲလၢဖုၣ်ဒီးအဝဲ လၢခံကတၢၢ်န့ၣ်ဒီး အဝဲသ့ၣ်တဖၣ် လၢတၢ်ပီၢ်ယၢ်လီၤသးနီၢ်နီၢ်အပူၤဒီး အဃိယွၤကွၢ်လီၤဒီး ယွၤထံၣ်ဘၣ်က့ၤအဝဲသ့ၣ်တဖၣ်တၢ်ပီၢ်ယၢ်လီၤသးနီၢ်နီၢ်, ဒီးဖဲန့ၣ် တၢ်လၢယွၤကစံၣ်ညီၣ်အီၤန့ၣ်ဒီး ယွၤတစံၣ်ညီၣ်လၢၤဘၣ်. အဃိတၢ်ပီၢ်ယၢ်လီၤသးန့ၣ် မ့ၢ်ဘၣ်တၢ်ပာ်ဖျါထီၣ်အီၤဒ်အမ့ၢ်တၢ်ကွၢ်ထီၣ် တၢ်ဆူကစၢ်ယွၤအအိၣ်, ဒီးတၢ်ပီၢ်ယၢ်လီၤသး နီၢ်နီၢ်အဃိ ယွၤတူၢ်လိာ်အီၤဒ် ဒီးတစံၣ်ညီၣ်လၢၤအီၤဘၣ်နီၤ. ပှၤနံၤနွံဖိတဖၣ်န့ၣ်ဒီး အတၢ်ပာ်သးမ့ၢ်ဝဲဒၣ် ဖဲအအိၣ်လၢကျဲအကမၣ်အခါန့ၣ် သ့ၣ်ညါလီၤအသးအဆၢကတီၢ်န့ၣ် သ့ၣ်ညါပီၢ်ယၢ်က့ၤအသးတဘျီဃီန့ၣ်လီၤ. တၢ်ဂ့ၢ်ဖိစ့ၢ်ကီးန့ၣ်ဒီး ပမ့ၢ်ဘၣ်ကွၢ်က့ၤဒီး ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ်ဒီး ပမ့ၢ်ကွၢ်က့ၤ အဝဲသ့ၣ်တဖၣ်ဖဲလၢ အိၣ်ဘၣ်မုာ်ခုၣ်အခါန့ၣ်ဒီး သးပ့ၤနီၣ်ဘၣ်ကစၢ်ယွၤ ဒီးဖဲလၢပမ့ၢ်ကွၢ်က့ၤလၢလဲၤဒုးတၢ်ဒီးပှၤဘံၣ်ယၤမ့ၣ်ဖိတဖၣ်စ့ၢ်ကီးန့ၣ်ဒီး ဖဲလၢလဲၤဒုးဝဲဒၣ်တဘျီ ခံဘျီအခါန့ၣ်ဒီး လဲၤဒုးဝဲတန့ၢ်ဘၣ်. သ့ၣ်ညါလီၤက့ၤအတၢ်မ့ၢ်တၢ်, ဒီးလၢခံကတၢၢ်န့ၣ်ဒီး လၢတၢ်ပီၢ်ယၢ်လီၤသးတၢ်ဒုးဒီးဘါထုကဖၣ်ပူၤန့ၣ်ဒီး လၢခံကတၢၢ်တဘျီန့ၣ်ဒီး အဝဲသ့ၣ်တဖၣ်လဲၤမၤနၢၤက့ၤဝဲန့ၣ်လီၤ. အဃိဒီး မုၢ်ဟါဒီးညါစ့ၢ်ကီး တၢ်ဂ့ၢ်ဖိလၢပာ်ဖျါန့ၢ်ပှၤလၢ တၢ်ပီၢ်ယၢ်လီၤသးနီၤ တၢ်ပာ်သးသၢမံၤ ခီဖျိလၢအဲၣ်ဒိးတဲဒၣ်လၢတၢ်ပီၢ်ယၢ်လီၤက့ၤသးနီၤ, ဒီး နီၢ်ကစၢ်ဒၣ်ဝဲ တဲလၢတၢ်လၢခီဖျိစဲးနီၤ, နီၢ်ကစၢ်ဒၣ်ဝဲလၢ ဖဲလၢ 2023 န့ၣ်ဒီး ဖဲန့ၣ်ယလဲၤမၤလၢဝ့ၢ်တကူၣ် ယလဲၤဒိးဒၣ်ကဘီ, ဒီးဖဲန့ၣ်န့ၣ်ဒီး ဖဲန့ၣ်ခါဒ်ဒီးပတသ့ၣ်ညါတၢ်အါအါဒံးဘၣ်. ပမ့ၢ်ဘၣ်တဲဒီး ပဟးလၢအပျ့ၤလီၤဂာ်မနီၤ, တၢ်ပျ့ၤလီၤဂာ်ယါပဟဲတုၤဘၣ်ခဲဒီးပသ့ၣ်ညါဘၣ်က့ၤ ဒီးပသးအိၣ်တဲပၠးဘၣ်က့ၤ ပခိၣ်ပနၢ်ပဒီပုၢ်ဒီဝဲၢ်သ့ၣ်တဖၣ်, နီၢ်ကစၢ်ဒၣ်ယတၢ်အိၣ်မူတၢ်လဲၤခီဖျိ လၢကဘီပူၤန့ၣ်ဒီး မ့ၢ်တၢ်လၢ လီၤပျံၤလီၤဖုးဒိၣ်မးလီၤ. ဘၣ်တဟါန့ၣ်ဒီးပကဘီန့ၣ် ယဲယမၤတၢ်လီၢ်န့ၣ် ယလဲၤမၤတၢ်လီၢ်န့ၣ် ဘၣ်ဃးလၢဝ့ၢ်တကူၣ် ကၠီၣ်သ့ဘီ ဒီးကဘၣ်လဲၤခီဖျိဆူမီၣ်လမၠဲၣ်, ဒီးဖဲန့ၣ်ပတီၢ်ဒီး လၢာ်ဝံၤလံ ဒီးဟါခီန့ၣ် ပကဘီကထွဲလီၤ. ဘျီန့ၣ် ပှၤဆှၢတၢ် ပှၤကွၢ်န့ၢ်ပှၤမူခိၣ်မူလါန့ၣ် တဲဒၣ်မိၢ်ဒဲတအိၣ်ဘၣ်တဲ, တဲမိၢ်ဒဲတအိၣ်ဘၣ်ဘျီဒီး ဟုတ်ပြီ မိၢ်ဒဲတအိၣ်ဘၣ်ဘျီန့ၣ် ပကဘီခိၣ်န့ၣ် တဲဒၣ် ပကဟးထီၣ်လီၤ ပကထွဲထီၣ်လီၤ. ဘျီန့ၣ်ဖဲန့ၣ် ပထွဲထီၣ် ထွဲထီၣ်လၢလံခါန့ၣ် တၢ်ကိၢ်တၢ်ဂီၤဒိၣ်ဘၣ် အိၣ်လီၤ တၢ်အ့ၣ်လဲၤဆါလဲၤလီၤ တၢ်လီၤနတီၢ်လီၤ နယူကဘီပျံၤကဘီကးဒီး နယူကဘီပျံၤမ့ၢ်နက့ၤမံနအိၣ်ဘှံးသး လီၤနမၤသးရှဲ, ဒီးဖဲန့ၣ်ခါဒီး ယသးပ့ၤနီၣ်ဘၣ်ကစၢ်ယွၤလီၤ. ဖဲန့ၣ်ခါ အ့စ့လးန့ၣ် တၢ်တဲဒၣ်မိၢ်ဒဲတအိၣ်ဘၣ်န့ၣ်, ပလဲၤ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 တုၤလၢ ပီၣ်လဲၣ်ခၢၣ်သးန့ၣ်ဒီး ဖဲန့ၣ်မုၢ်နၤယီၤလံ, မုၢ်နၤဖးယီၤလံ. ဖဲန့ၣ်ဒီး ပမၤတၢ်မနုၤမးတသ့ဘၣ်. ဖဲန့ၣ်တတူၢ်ကလာ်န့ၣ်ဒီး မိၢ်ဒဲလီၤလၢကလံၤမုၢ်, ပှဲၤ တမ့ၢ်ဘၣ် တနၤညါ ယမံတမျိုးဝဲ, ယမံဒီး ယမံယလီၤတဲာ်ဖျိလီၤလၢတၢ်ဖးလၢ်ဘျီတမ့ၢ်လၢၤဘၣ်. ဘျီန့ၣ် ပှၤကိးဒီးပတဲကီးတဲဒၣ် မိၢ်ဒဲ မိၢ်ဒဲဟဲလီၤတဲဒၣ်, ဘျီဒ်ဒီး ဘျီယလဲၤကွၢ်လီၤတၢ်ဖးလၢ် ပှဲၤဒီးထံဂၤဝဲၢ်ဖျိကဘီပူၤယဲၢ် ဘျီမၤမနုၤမးတဘၣ်ဘၣ်. ဖဲန့ၣ်န့ၣ် ပှၤခရံာ်ဖိဒီး ပဒီသကိးပှၤကညီဒီးခံဂၤလီၤ. ဒီးဖဲန့ၣ်န့ၣ် ပတဲ ပက့ၤထီၣ်လၢ ကဘီခိၣ်လၢန့ၣ် ပှၤကဘီခိၣ်ကစံးယဲၢ်, ပက့ၤထီၣ် ဘျီပကွၢ်လီၤမဲာ် ကဘီခိၣ်ဝဲန့ၣ် မၤသးဆံးန့ၣ်တဂ့ၤလၢၤဘၣ်, ခီဝဲဆံးန့ၣ်တဂ့ၤ တဲကၤထီၣ်ဃာ်ဝဲဒၣ် အသဲက့ၤအစံး ပှၤကူထံဆံးကၤဃါ, ဘျီဖဲန့ၣ်န့ၣ်ဒီး တဲမၤမနုၤမးတဘၣ်ဘၣ်, ဒီးဘၣ်ဃ့ၢ်လၢကစၢ်ယွၤလီၤ. ဘျီဖဲန့ၣ်ဒီး ပပာ်ဖှိၣ်လီၤပသးခံဂၤဒီး လၢတၢ်ပီၢ်ယၢ်လီၤက့ၤသးပူၤ နီၢ်နီၢ်, ဒီးပဃ့ဘါထုကဖၣ်က့ၤ, ဒီးအိၣ်တတီၤဖိန့ၣ်ဒီး တၢ်လီၤလးမၤလီၤက့ၤသးဒီး ထံသ့ၣ်တဖၣ်န့ၣ်ဒီး အိၣ်ဂၢၢ်ကလံၤမုၢ်သ့ၣ်လၢပီသ့ၣ်တဖၣ်အိၣ်ဂၢၢ်ဘၣ်ဘျီးဘၣ်ဒါက့ၤဝဲ, အဃိဒီးတၢ်လဲၤခီဖျိန့ၣ်ဒီး မ့ၢ်တၢ်လၢတၢ်ကဒံ တၢ်သံကဒုကစၢၢ်ပူၤလီၤ. အဃိသတးဒီး ပဝဲလၢ ပမ့ၢ်ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး အလီၢ်လၢပကဘၣ်သ့ၣ်ညါဆၢက့ၤကစၢ်တၢ်အဲၣ်ပှၤ လၢပတၢ်အိၣ်မူပူၤန့ၣ်လီၤ. ဒီးလၢခံန့ၣ်ဒီး ယအဲၣ်ဒိးမၤကတၢၢ်က့ၤ လၢတၢ်သးဝံၣ်ဖိတယုၢ်န့ၣ်လီၤ. တၢ်သးဝံၣ်ဖိတယုၢ်ဒီးမ့ၢ်ဒၣ် ပၢ်သရၣ်ဒိၣ် အဝဲ ဖီကၠံ သးအံၤတံၢ်ဃာ်ဝဲဒၣ်လီၤ. အိၣ်ပၢ်ဧၢ, ယအဲၣ်နၤ, သးအိၣ်မးနတၢ်မၢ, ဘၣ်ဆၣ်ခဲအံၤမ့ၢ်ယဲပှၤဂံၢ်စၢ်, တ့စီၤကွံာ်ယတၢ်ဒဲးဘး, မၤကဆှီယသူၣ်ယသး, ဝံသးစူၤဒီးတူၢ်လိာ်က့ၤန့ၢ်ယၤ ဟီၣ်ခိၣ်တၢ်ထုဃၢတဖၣ် ကမၤဟးဂီၤယသး, ထီဘိဟံးဃာ်ယၤလၢနကပၤ, ဝံသးစူၤ ဆှၢလၢယၤ ဖဲဒၣ်တၢ်ဘၣ်နသး, ကမ့ၢ်ယဲပှၤလၢဟ့ၣ်လီၤအသး, ဒုးမူယၤ, ဒုးမူယၤ, အိၣ်ဆၢလၢနဂီၢ်, ဒုးမူယၤ တကြၢးဒိးနးဘၣ်ဆၣ်, ယမ့ၢ်နတၢ်အိၣ်ဆၢလၢနဂီၢ်, ဒုးမူယၤ. ဟီၣ်ခိၣ်တၢ်ထုဃၢတဖၣ် ကမၤဟးဂီၤယသး, ထီဘိဟံးဃာ်ယၤလၢနကပၤ, ဝံသးစူၤ ဆှၢလၢယၤ ဖဲဒၣ်တၢ်ဘၣ်နသး, ကမ့ၢ်ယဲပှၤလၢဟ့ၣ်လီၤအသး, ဒုးမူယၤ, ဒုးမူယၤ, အိၣ်ဆၢလၢနဂီၢ်, ဒုးမူယၤ တကြၢးဒိးနးဘၣ်ဆၣ်, ယမ့ၢ်နတၢ်အိၣ်ဆၢလၢနဂီၢ်, ဒုးမူယၤ, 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 အိၣ်ဆၢလၢနဂီၢ်, ဒုးမူယၤ တကြၢးဒိးနးဘၣ်ဆၣ်, ယမ့ၢ်နတၢ်အိၣ်ဆၢလၢနဂီၢ်, ဒုးမူယၤ တကြၢးဒိးနးဘၣ်ဆၣ်, ယမ့ၢ်နတၢ်အိၣ်ဆၢလၢနဂီၢ်, ဒုးမူယၤ. မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.